လၢဟဲက့ၤလၢ California ဒိးဝဲလၢကါသီလဲၤထံၣ်, ဂီၤထီၣ်ထီၣ်ဂီၤ န့ၣ်နကွၢ်ကါယၤ ခးစ့န့ၣ်မနၤ, နထံၣ်ဘၣ်ဘၣ် အဝဲ အိၣ်ဒီးဆ့ကၤကနၤန့ၣ်, ခးစ့အိၣ်ဒီး ခးစ့အိၣ်ဒီးဆ့ကၤကနၤ အကၤဘၣ်ဆ့ကၤကနၤ ခးစ့နီတကးဘၣ်ဆ့ကၤဘၣ်, နကွၢ်စၢ်အံၤ station brand new လီၤန့ၣ် ထီၣ်ထီၣ်, say hi, ယပဒိးဘၣ်ကါပတီၢ်ထီ မ့ၢ်ဟဲက့ၤလၢ California, ခးစ့မနၤအိၣ်ဒီးဆ့ကၤဘျီဒီး အဝဲ station အိၣ်ဒီး အစ့တခီၣ်ဒ့ကျါ, အစ့တခီၣ်ဒ့ကျါ အယီၢ်အဝဲကစီၣ်မးနကွၢ်ယဲ, အတမ့ၢ်အယီၢ်ဃာ်ဘၣ်ကဲ ပှၤမၤလၢ အယီၢ် ကဆှီကလၢလီၤဒီး အဝဲအဖျါဃာ်ယါယါလီၤမး. ကဲ စးထီၣ်ဟး ပလဲၤဖဲတန့ၢ်ဘၣ်, နကွၢ်ယၤကါကျါပတီၢ်ထီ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  အဝဲအဝ့ၢ်ဆူဝါပမၤစံၣ်ကမှံန့ၣ် ဒီး station ခိၣ်နၢ်က့သီသီဖိနကွၢ် ကနၣ်အံၤ, အစ့တဖီၣ်ကျါ, အယီၢ်အိၣ်မးမ့ၢ်အိၣ်မ့ၢ်န့ၣ်, နပှ့ၤန့ၢ်လီၤသီဝဲ, ခးစ့ ခးစ့ဒီး, ခးစ့မ့ၢ်အိၣ်ဒီးဆ့ကၤကနၣ်န့ၣ်, ခးစ့နီၤလီၢ်ခါ, ယဟးလိာ်ကိးလီၤ သုမ့ၢ်ထံၣ် YouTube ခါ subscribe သးယဲ, သးမ့ၢ်အိၣ်န့ၣ်မး, မ့ၢ်အိၣ်န့ၣ်ဘၣ်လၢၤဘၣ်, ဝဲမၤယီၢ်ဒီး, တၢ်တမ့ၢ် James Bond ကါဒီး, သုကွၢ်ဖးက့ၤလီၢ်ခါယၤ, ကတ့ၢ်ဆူဝံၤန့ၣ်ဒီးကစၢၢ်ကျါ မ့ၢ်အိၣ်တစဲးန့ၣ် ဘၣ်တဲတၢ်ဘျုးလံ, ကါသိ ဘၣ်လီၤ, အလဲၤလံဧါ, ကါသိလၢပှၤဒီးကါသိမး, ယဝၤဝဲနီၤလၢယတၢ်ခိၣ်တၢ်ခိၣ်နူာ်စံၣ်လံလီၤမ့ၢ်, တန့ၢ်ဘၣ်သုတၢ်လီၢ်တၢ်ကျဲ ကျဲဂၤနကွၢ်, ဘၣ်လဲၤတ့ၢ်လီၤဆိကါသိကဲ, လဲၤတ့ၢ်လီၤလၢပၢ်နီၤ, ပှၤနကတ့ၢ်လီၤပပၢ်န့ၣ်, အ Cambodia ဖၠၣ်ဖဲ, Cambodia ဖၠၣ်ဖဲ လီၤလံ လၢကျဲဘိမံၤညါယါလဲၣ်, 52 ကျဲ, 52 ကျဲ, မ့ၢ်က့ၤဒၣ်လၢ 51 လၢ လၢညါပလဲၤ, အိၣ်လၢ 51 ကျဲလၢညါ, နကပတီၢ်ထီလၢ ယကဲခးစံဝ့လၢအိၣ်ဒီး ဆ့ကၤကနၣ်ဒုးကၤဝဲဆ့ကၤကနၣ်အံၤ, ဘၣ်ဒီးန့ၣ်ဘၣ်ယလဲၤလိာ်ယါလဲၣ်, ဘၣ်ပှ့ၤကါသီန့ၣ်ဘၣ်, မ့ၢ်န့ၣ်ဘၣ်မၤတၢ်လၢသီလီၤ, ပှ့ၤကါသီမ့ၢ်ဘၣ်ပှ့ၤလၢသီလီၤန့ၣ်နဟါ, မ့ၢ်ဖဲလၢပကါလီၤ